ပှၤလၢအအီၣ် food stamp ဒီးအဘၣ်ယိၣ်ဝဲဒၣ်လၢ က့မ့ၢ်အိၣ်လၢအဘၣ်မူန့ၣ်နီၤ, ပဒိၣ်တဟ့ၣ်လၢၤဘၣ်ဖုးအ food stamp ဘၣ်, မ့တမ့ၢ်ဧါဒီး ကလီအီၣ်ဘၣ်ဖုးအီၤနီၤ, နမ့ၢ်ဘၣ်ယိၣ်ဝဲဒၣ်ဒ်န့ၣ်န့ၣ် ကတဲပျးနၤနီၤ. အပူၤကွံာ် 3 နွံန့ၣ် ဆိကမိၣ်ယကလီၤဒိသံလီၤနီၤ, အဃိသတးန့ၣ် ယလဲၤတီထီၣ် food stamp နီၤ, ဒီးယန့ၢ်ဘၣ်ကီသၢပီၢ်က့နီၤ. ဘျီန့ၣ် လီၢ်ခံတနွံဝံၤအီၤန့ၣ် ယဆါဟံၣ်ဟးထီၣ်ဘၣ်န့ၣ်န့ၣ် အနီၢ်ကီၢ်န့ၣ် ဒ်သိးနမ့ၢ် လၢနဖံးလီၤ food stamp လံာ်ပူၤန့ၣ် အသံကွၢ်နၤမ့ၢ်အပူၤကွံာ် 6 လါန့ၣ် မ့ၢ်နဆါဟံၣ်ဆါဃီဧါ ဒ်သိးန တၢ်စုလီၢ်ခီၣ်ခိၣ်နဆါလီၤဒီး နစ့ဟဲနုာ်ဒ်န့ၣ် အါအါဂီၢ်ဂီၢ်အိၣ်ဧါမ့ၢ်နီၤ, အသံကွၢ်နၤကန့ၣ်အိၣ်မ့ၢ်ဧါ. အဃိန့ၣ် ယဆိကမိၣ်လၢအီၤ ပဆါဟံၣ်ဒီးစ့ဟဲနုာ်ကန့ၣ်ဒီး ဘၣ်သ့ၣ်ဒ်ဝဲကဖျး food stamp လီၤမ့ၢ်နီၤ, ယက report ဒီးဆိကမိၣ်, ဘျီယကိးအ phone ဒီး ယတဲအီၤ ဖျးကွံာ်ယ food stamp န့ၣ် စ့အိၣ်ဒီဒူၣ်လံနီၤ. ယတဲကန့ၣ်ဝဲ ယတဲဒၣ်လၢ အီၤ ယဆါကွံာ်ဟံၣ်အဃိန့ၣ်နီၤ ယစ့ဟဲနုာ်ဒီးအဝဲန့ၣ် ယအဲၣ်ဒိးကိးပဲာ်ကွံာ် food stamp မ့ၢ်နီၤ. မ့ၢ်တနံၤညါအံၤန့ၣ် အကိးက့ၤယၤန့ၣ်နီၤ တဲဒၣ်လၢ food stamp န့ၣ် ပှၤကွၢ်ဒၣ်လီၤလၢနစ့ဟဲနုာ်တခါလီၤနီၤ, နစ့အိၣ်လၢဘၣ်ပူၤဆံးအါလဲၣ်န့ၣ် အဝဲန့ၣ်တလိၣ်နဘၣ်ယိၣ်ဘၣ်, ဒီးအဝဲန့ၣ်ပှၤတကွၢ်ဒၣ်တၢ်ခါန့ၣ်ဘၣ်. ဒီးသံကွၢ်ယၤ နစ့ဟဲနုာ်လၢနဆါဟံၣ်န့ၣ် အိၣ်ဆံးအါလဲၣ်နီၤ, ဝဲယတဲအီၤတကကွဲၢ်မ့ၢ်နီၤ. အတမ့ၢ်ဘၣ်နီၤ ယတဲပျးအီၤမ့ၢ်နီၤ. ဘျီန့ၣ် အတဲယၤလၢတလိၣ်ဘၣ်ယိၣ်ဘၣ်နီၤ, အဝဲန့ၣ် နတၢ်မၤတၢ်ဟဲနုာ်မ့ၢ်တအိၣ်ဘၣ်န့ၣ် န စဲးသူဝဲဒၣ်န food stamp တခါန့ၣ်သ့လီၤမ့ၢ်နီၤ. အဃိန့ၣ် အိၣ်ဒၣ်ယအဲၣ်ဒိးတဲပျးသုလီၤ, ခဲကၢၢ်သုစ့အိၣ်ဒီဒူၣ်လၢဘၣ်အူန့ၣ် သုဘၣ်ယိၣ်အီၤန့ၣ် သုဘၣ်ခူသူၣ်လၢခိၣ်တကၢၢ်ဖီလာ် ပှၤဃုာ်သုတၢ် သုဖိအစံၣ်ကၠီၣ်ဘၣ်ဖုးသုတၢ်အဃိန့ၣ် တဲပျးလိာ်သးကန့ၣ်လီၤ.